ဂ့ၤကိးဂၤဒဲးနီၤ, တနံၤညါအံၤန့ၣ် လါအ့ဖြ့ၣ်ထီၣ် 5 သီနီၤ, 2021 မ့ၢ်ဝဲဒၣ် Monday မုၢ်ဆၣ်ဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မုၢ်အ့နီၤ, ခဲအံၤက update န့ၢ်သု အဝဲန့ၣ် တိၢ်မၤဘူၣ်မၤတီၢ်အဂ့ၢ်တစဲးဖိနီၤ, ဒီးပထၢဝဲဒၣ်တိၢ်မၤဘူၣ်မၤတီၢ်လၢပဒိၣ်ခိၣ်သၣ်အဂီၢ်န့ၣ်နီၤ, ပမ့ၢ်ဘၣ်တဲန့ၣ်နီၤ, mission န့ၣ်နီၤ, ဘူး accomplish လံနီၤ, mission န့ၣ်ကပှဲၤထီၣ်လီၤနီၤ, ဘၣ်မနုၤဃိလဲၣ် အိၣ်တ့ၢ်ဝဲဒၣ်လီၤလၢခဲခဲအံၤန့ၣ်နီၤ, ပကဘၣ်အဝဲန့ၣ် ဆှၢလီၤက့ၤဝဲဒၣ်တိၢ်မၤဘူၣ်မၤတီၢ်သ့ၣ်တဖၣ်အံၤနီၤ, ဒီးယအဲၣ်ဒိးအဆိကတၢၢ်န့ၣ် ယအဲၣ်ဒိးစံးဘျုးစံးဖှိၣ်ဝဲဒၣ်သုကိးဂၤဒဲးနီၤ, ဒီးပှၤတနီၤနီၤတဲဝဲဒၣ်လၢ ယကဲ hero ဒီးယအဲၣ်ဒိးတဲသုနီၤ, သုတဲယၤတၢ်ဘျုးသ့နီၤ, ဘၣ်ဆၣ်ဒီးအဝဲန့ၣ်တဘၣ်ကိးယၤ hero တဂ့ၤနီၤ, ဘၣ်မနုၤဃိလဲၣ်နီၤ, ခဲအံၤန့ၣ် ပှၤလၢအကဲ hero န့ၣ်နီၤ မ့ၢ်ဝဲဒၣ်မတၤသ့ၣ်တဖၣ်လဲၣ်နီၤ, ပှၤလၢအကဲ hero န့ၣ် မ့ၢ်ပှၤသ့ၣ်တဖၣ်အံၤနီၤ, ပဝဲပတကဲ hero ဘၣ်နီၤ, ပမ့ၢ်ဒၣ်ပှၤကမျၢၢ်ဒ်သိးသိးနီၤ, ဒီးအဒိၣ်အအါခဲအံၤန့ၣ် တမ့ၢ်လၢယဃိဒီးတိၢ်မၤဘူၣ်န့ၢ်ဘၣ်, မ့ၢ်လၢသုဃိမ့ၢ်နီၤ, သုဃူနီၤ, သုထံၣ်ဝဲဒၣ်သုပှၤကလုာ်တၢ်မၤအၢမၤနးဒီး သုသူၣ်အိၣ်သးအိၣ်နီၤ, အဃိသတးန့ၣ် သုယူာ်ဃီၤသုစုနီၤ, အဃိသတးန့ၣ် အဝဲတမ့ၢ်လၢယဃိဘၣ်နီၤ, ယမ့ၢ်တဲတဲတဲယခးသဘှဲနာ်က့နီၤ, သုသးမ့ၢ်တအိၣ်ဘၣ်န့ၣ် အဘျုးတအိၣ်ဘၣ်မ့ၢ်ဧါ, အဝဲအံၤန့ၣ်မ့ၢ်သုသးအိၣ် သုတၢ်သးအိၣ်မ့ၢ်နီၤ, အဃိသတးန့ၣ် တၢ်တမံၤန့ၣ် ပှၤသ့ၣ်တဖၣ်အံၤမ့ၢ်ဝဲဒၣ်ပှၤဒူပှၤဃိၤ, ခံမံၤတမံၤန့ၣ် လၢသုဃိန့ၣ် တၢ်ဝဲအံၤကဲထီၣ်လိၣ်ထီၣ်နီၤ, အဝဲအံၤန့ၣ်မ့ၢ်ဝဲဒၣ်တၢ်လၢသုကဘၣ်သ့ၣ်ညါနီၤ, တၢ်တမံၤန့ၣ် ပပှၤလၢအဒီသဒၢပှၤ ပခိၣ်နၢ်လၢအဒီသဒၢပှၤန့ၣ် မ့ၢ်ဝဲဒၣ် ပှၤဒူပှၤဃိၤကိးဂၤဒဲးလီၤနီၤ, လၢပှၤသုးဖိလၢ အဝဲန့ၣ် အလဲၤလၢတၢ်မဲာ်ညါမ့ၢ်ဂ့ၤ, ပှၤလၢခိၣ်နၢ်မ့ၢ်ဂ့ၤ မ့ၢ်ဒၣ် hero ကိးဂၤဒဲး, ဒီးပှၤလၢအဆှၢလီၤတိၢ်မၤဘူၣ်နီၤ, ပှၤလၢအသးအိၣ်ကိးဂၤဒဲးနီၤ, တမ့ၢ်လၢ အဝဲန့ၣ် ပှၤလၢအဆှၢအါန့ၣ် ပစံးဘျုးအါ, ပစံးဘျုးသုကိးဂၤဒဲးနီၤ, ပှၤလၢအမၤန့ၢ်အါဒီးဟ့ၣ်အါဒီးမ့ၢ်တၢ်ဂ့ၤနီၤ, ပှၤလၢအမၤန့ၢ်ဝဲဒၣ်ပှဲၤန့ၣ်ဒီးဟ့ၣ်ပှဲၤန့ၣ်ဒီးမ့ၢ်တၢ်ဂ့ၤနီၤ, တၢ်ရ့ဒိၣ်န့ၣ် မ့ၢ်ဒၣ်သုသးတၢ်သးအိၣ်နီၤ, အဃိသတးန့ၣ် ခဲအံၤန့ၣ် ပထၢဒၣ်တိၢ်မၤဘူၣ်န့ၣ်နီၤ ပှၤထၢဝဲဒၣ်န့ၣ်နီၤ, မ့မ့ၢ်ဒၣ်လၢအဝဲ Des Moines န့ၣ် ပဒ့မုၢ် July ဖီလၢ Ricky Moore နီၤ, အဝဲထၢဝဲန့ၣ် အတၢ်န့ၢ်ဖးညါက့နီၤ, ဘျီဒ်န့ၣ်လၢ North Carolina န့ၣ်နီၤ, ထံနံၣ်နီၤ, ပဒ့ခွါထံနံၣ်ထၢဝဲန့ၢ်ဖးညါက့, ဒီးလၢဖဲအံၤစ့ၢ်ကီးနီၤ, ယထၢဒီးပှၤလၢလီၢ်ကဝီၤအါတီၤစၢဃီၤနီၤ, state အါဘ့ၣ်နီၤ, ဝ့ၢ်အါဖျၢၣ်နီၤ, လၢမုၢ်နုာ်မုၢ်ထီၣ်မုၢ်နုာ်လၢကီၢ်အမဲရကၤနီၤ, across United States မ့ၢ်နီၤ, ယူာ်ဃီၤစုဒီးန့ၢ်ဝဲဒၣ်ဖးအါညါနီၤ, ဒီးအဝဲန့ၣ် ဒီပုၢ်ဝဲၢ်တနီၤန့ၣ်နီၤ, ဆဲးလၢယတ deposit ဘၣ်န့ၣ် အိၣ်ဒံးဝဲဒၣ်စှၤဘ့ၣ်နီၤ, လၢပှၤဆှၢလီၤဒၣ်မဟါက Sunday နီၤ, ဒီးတနံၤညါအံၤသ့ၣ်တဖၣ် ယဃ့ဝံသးစူၤသုနီၤ, ဘၣ်ဆၣ်ဒီးနီၤ, အဝဲန့ၣ်မ့မ့ၢ်ဝဲဒၣ်လၢဒ်သိးလၢ bank ပူၤသ့ၣ်တဖၣ်နီၤ, ပှၤလၢအဆှၢန့ၢ် Zelle ဘျီဒ်န့ၣ်လၢအဝဲန့ၣ် Facebook နီၤ, ဒီးလၢ Cash App သ့ၣ်တဖၣ်န့ၣ် လဲၤနုာ်တဘျီဃီလၢ bank ပူၤမ့ၢ်နီၤ, ဒီးအဝဲသ့ၣ်တဖၣ်န့ၣ် ရှဲလံနီၤ, တနံၤညါအံၤန့ၣ် ယလီၤဆှၢလီၤဆိဝဲဒၣ်နီၤ, တိၢ်မၤဘူၣ်န့ၣ်နီၤ, ယဘၣ်ခံဖျၢၣ်နီၤ, စ့တအိၣ်ဘၣ်န့ၣ်က့ အီၤဒီးဘၣ်ခံဖျၢၣ်နီၤ, နဆိကမိၣ်နၤ ယကဲဒိၣ်ရၣ်နီၤ, တနွံန့ၣ်တၢ်ဟဲ ခံနွံန့ၣ်တၢ်ဟဲနုာ်သၢပီၢ်မးတအိၣ်ဘၣ်နီၤ, နာ်က့သ့ၣ် it's okay နီၤ, ဘျီဒ်န့ၣ် ယအီၤဒီးယဘၣ်ခံဖျၢၣ်မ့ၢ်နီၤ, ဒ်သိးတိၢ်မၤဘူၣ်မၤတီၢ်လဲၤသးဘၣ်လီၤဘၣ်စးနီၤ, ဒီးယလဲၤဖၢနုာ် လၢယဘၣ်ဝဲတဖျၢၣ်န့ၣ် ယလဲၤဆှၢလီၤတနံၤညါအံၤန့ၣ် 6 မၢနီၤ, ဒီးမ့မ့ၢ်ဝဲဒၣ်လၢအဝဲတဖျၢၣ်န့ၣ် ယလဲၤဆှၢလီၤဝဲဒၣ် 5 မၢမ့ၢ်နီၤ, အဃိသတးန့ၣ် ခဲလၢာ်န့ၣ် 10000 မၢန့ၣ် ဆှၢလီၤလံ, ဒီးယဆှၢန့ၢ်အဝဲသ့ၣ် email အိၣ်ဒၣ်လၢအဝဲသ့ၣ်က confirm ယၤလၢအဝဲသ့ၣ်ဒိးန့ၢ်ဘၣ်ဝဲလံဧါနီၤ, အဃိသတးန့ၣ် မ့ၢ် confirm ယၤဒီးဒုးသ့ၣ်ညါသုနီၤ, ဒီးစ့လၢကဆှၢလီၤန့ၣ် အိၣ်ဒံးနီၤ, ဒီးဘၣ်မနုၤဃိပတဆှၢတဘျီဃီလဲၣ်နီၤ, ခဲအံၤယၤတဂၤလီၤ ယခီၣ်ဆှၢလီၤစ့နီၤ, အဃိသတးန့ၣ် ယတၢ်ဟဲနုာ်တအိၣ်ဘၣ်ဆှၢလီၤစ့ဒီဒူၣ်နီၤ, ပဒိးကသံကွၢ်ဘၣ်ဖုယၤနီၤ, ယလဲၤသံကွၢ်ဒၣ် bank နီၤ, တဲဒၣ် ယသံကွၢ်မ့ၢ်ပှၤကပဲာ်ယၤဒ်သိးဝါမး တဲတပဲာ်ဘၣ်နီၤ, အဃိသတးန့ၣ် ယသးခုလီၤတစဲး, ယဆိကမိၣ်မ့ၢ်တဘၣ်ဒိယၤန့ၣ် တလိၣ်ဘၣ် ယကဆှၢတံၢ်တံၢ်လီၤနီၤ, ဒီး နီၢ်ကီၢ်န့ၣ် ခဲအံၤန့ၣ် ယဝၤန့ၣ် အတၢ်မၤတအိၣ်ခံနွံလံနီၤ, တီထီၣ် food stamp တန့ၢ်လၢၤဘၣ်, တီထီၣ်တဘူၣ်ဘၣ်နီၤ, အဝဲန့ၣ် ဘၣ်ဝံၤက့လဲၣ်န့ၣ် ဒီဒူၣ်လၢတီထီၣ် food stamp ဘူၣ်ဘၣ်နီၤ, အဃိသတးန့ၣ် သုမ့ၢ်ထံၣ် သရၣ်မုၣ်မုၢ်အ့အကၠီခွါလၢ Saint Paul န့ၣ်နီၤ, ပာ်ကဒဲသုမဲာ် ကးကီၢ်လီၤနီၤ, ပတလီၤဒိဘၣ်, အဝဲန့ၣ် အဃိသတးန့ၣ် အဲၣ်ဒိးတဲပျးသုနီၤ, တိၢ်မၤဘူၣ်လၢအဝဲန့ၣ် အိၣ်တ့ၢ်ဒံးလၢကဆှၢလီၤမ့ၢ်နီၤ, လၢစုပူၤလၢအအိၣ်တ့ၢ်ဒံးန့ၣ် အိၣ်ဒံးဝဲဒၣ်နီၤ, 6 မၢနီၤ, ဒီးခဲမုၢ်ဆ့ၣ်န့ၣ်နီၤ, အဝဲန့ၣ် ဒ်လၢ Stone Lake လၢ Iowa နီၤ, Stone Lake ပှၤကမျၢၢ်လၢ Stone Lake သ့ၣ်တဖၣ် အဝဲသ့ၣ်ထၢပာ်ဖှိၣ်ဝဲဒၣ်, ဒီးကဟဲစိာ်ဝဲန့ၣ် ကအိၣ်ဝဲဒၣ် 7 မၢထဲန့ၣ်ညါနီၤ, အဃိသတးန့ၣ် ကအိၣ်ဝဲဒၣ် 10000 ဘျဲၣ်မ့ၢ်ဧါနီၤ, အဃိသတးန့ၣ် ယကခီဆှၢလီၤဆှၢလီၤ, အဃိသတးန့ၣ်နီၤ, ဒ်န့ၣ်အသိးနီၤ အဝဲန့ၣ် တံတဂၤကိးစ့ၢ်ကီးယၤနီၤ အဝဲသ့ၣ်ထၢဝဲဒၣ်လၢ community န့ၣ် ဒီကလးညါနီၤ. အဃိသတးန့ၣ် ခဲလၢာ်ခဲဆ့ ထဲလီၤလၢအဟဲလၢယၤတဂၤအအိၣ်န့ၣ်နီၤ ကအိၣ်ဝဲဒၣ် 30,000 မ့ၢ်နီၤ. အဃိသတးန့ၣ် ပဒိၣ်ခိၣ်သၣ်န့ၣ်နီၤ န့ၢ်ဝဲဒၣ်နီၤ, န့ၢ်ဝဲဒၣ် ဒီးပှၤလၢအထၢဂၤဆၢန့ၣ်ဒီး ဘၣ်ပှ့ၤသကွံသးမ့ၢ်ဧါ, ဒိၣ်ခိၣ်သၣ်လိၣ်ဘၣ်သကွံသးအဃိသတးန့ၣ်နီၤ ကလဲၤဝဲဒၣ်ဒ်န့ၣ်နီၤ. အဃိသတးန့ၣ် ပမၤသကိးတၢ်ခိၣ်နၢ်သ့ၣ်တဖၣ်န့ၣ်နီၤ ယဆှၢလီၤန့ၢ်အီၤ email န့ၣ် ယကွဲးဝဲဒၣ်နီၤ, ယကွဲးကလဲၣ်န့ၣ် တဲဘၣ်သုလီၤတံၢ်လီၤဆဲး, ယတဲဝဲဒၣ်နီၤ ယၤန့ၣ်ယမံၤလၢမုၢ်မုၢ်အ့နီၤ, ယထၢဒၣ်တိၢ်မၤဘူၣ်လၢပဝဲပှၤကညီအသဝီပူၤနီၤ, လၢပကမၤစၢၤဝဲဒၣ်နီၤ, ပှၤလၢအဝဲန့ၣ် အလိၣ်တၢ်မၤစၢၤနီၤ, ဒီးလီၤဆီဒၣ်တၢ်လၢသုးက့သၢတပၤနီၤ, ဒီးဒိၣ်ခိၣ်သၣ်နီၤ အဂီၢ်အဃိသတးန့ၣ် ပတၢ်နာ် ပနာ်သုမ့ၢ်နီၤ, ပ trust သုလီၤမ့ၢ်နီၤ. ဘၣ်မနုၤဃိလဲၣ်, ယ trust အဝဲသ့ၣ်လီၤ, မ့ၢ်သု trust ယၤဒီး trust အဝဲသ့ၣ်, အဝဲသ့ၣ်မ့ၢ်မၤကွံာ်လၢပာ်ကါဒ်အိၣ်လီၤ သုဘၣ်အဲၣ်ဒိးယခိၣ်သးဃံလီၤ. အဝဲန့ၣ် ယကွဲးဒၣ်ကန့ၣ်နီၤ, အဃိသတးန့ၣ် ပကနၢ်ဟူဒ်လၢသုအိၣ်ခါဆူညါနီၤ, မ့ၢ်ဆှၢဝဲမ့ၢ်လၢထီၣ်ပှဲၤထီၣ်န့ၣ် ဒီပုၢ်ဝဲၢ်နီၤ လၢအသးလီဆၢတိၢ်မၤဘူၣ်န့ၣ် အိၣ်ဒံးနီၤ. အဃိသတးန့ၣ် ယတဲအဝဲသ့ၣ်ဒ်န့ၣ်နီၤ. အဃိသတးန့ၣ် တမ့ၢ်ဝဲဒၣ်တၢ်လၢအရၢအစၢၤဘၣ်, ကဲဒၣ်တၢ်လီၤယူးယီၣ်ပာ်ကဲဒီးကဲဝဲဒၣ် မ့ၢ်စ့ၢ်ကီးဒၣ်တကတီၢ်ဃီလၢ အဝဲသ့ၣ်ဘၣ်ပာ်ဖျါထီၣ်စ့ၢ်ကီးလၢဒ်ပနာ်အီၤအသိး အဝဲသ့ၣ်မၤမ့ၢ်နီၤ. နာ်က့ အဝဲသ့ၣ်ကဲခိၣ်နၢ်လီၤ, အဝဲသ့ၣ်မၤဝဲလီၤနီၤ, အဝဲသ့ၣ်ကဲခိၣ်နၢ်လီၤ, တမ့ၢ်ပှၤကလီကလးဘၣ်အဃိန့ၣ် ပနာ်အီၤလီၤ. ဒီး ဘၣ်ဆၣ်ဒီး ယဘၣ်မၤလီၤတံၢ်မ့ၢ်ဧါနီၤ, ယဘၣ်မၤလီၤတံၢ်ဒီး ယဘၣ်တဲလီၤတံၢ်လီၤဆဲးနီၤ. တၢ်မ့ၢ်ကဲထီၣ်တမံၤမံၤဒီး ဘၣ်မနုၤဃိလဲၣ် ပှၤသ့ၣ်ညါလီၤ ယထၢစ့လီၤမ့ၢ်ဧါနီၤ. အဝဲန့ၣ် ယၤန့ၣ် ယကဲဒၣ် ညါနဖိမ့ၢ်နီၤ, အဝဲန့ၣ် ကလၤကၤအီၤဒ်န့ၣ် လၢအလီၢ်ခံန့ၣ် ကလၤကၤပှၤတထံၣ်ဘၣ်မ့ၢ်ဧါ, တၢ်မ့ၢ်တမံၤဒီး ပှၤကထံၣ်လၢယၤလီၤ. အဃိသတးန့ၣ်နီၤ တမံၤနီၤ. ဒီးဒီပုၢ်ဝဲၢ်ဝဲဒၣ်တနီၤနီၤ လၢတဲဝဲဒၣ်လၢပှၤထၢတိၢ်မၤဘူၣ်လၢဖဲအံၤလံ ယကဟ့ၣ်လီၤဖဲအံၤလီၤနီၤ, ဝံသးစူၤဒ်အိၣ်တနီၤ တဘၣ်နီတမံၤဘၣ်နီၤ. ယတဲတ့ၢ်လံ အဝဲအံၤန့ၣ် တမ့ၢ်ဝဲဒၣ်ပပြၢဝဲဒၣ်မတၤကန့ၢ်တိၢ်မၤဘူၣ်အါဘၣ်နီၤ, တမ့ၢ်ဘၣ်နီၤ. သုမ့ၢ်ဟ့ၣ်လီၤဝဲဒၣ်လၢန့ၣ်ဒီး ဟ့ၣ်လီၤဟီနီၤ, ကလဲၤဝဲဒၣ်လၢပှၤကမျၢၢ်အအိၣ်နီၤ, ကလဲၤဝဲဒၣ်လၢပခိၣ်နၢ်နီၤ, တၢ်လၢအလိၣ်လီၤမ့ၢ်နီၤ. အဃိသတးန့ၣ် သုမ့ၢ်တဆၢလၢယအိၣ်နာ်က့ သုမ့ၢ်ထံၣ်လၢပှၤထၢလၢဖဲန့ၣ်နီၤ, လၢ KOA နီၤ ထၢဝဲနီၤ, တိၢ်မၤဘူၣ်ကလဲၤစ့ၢ်ကီးတပူၤဃီလီၤနီၤ. အဃိသတးန့ၣ် သုဟ့ၣ်လီၤနီၤ, သုမ့ၢ်သ့ၣ်ညါ KOA ထၢဒီး သုမ့ၢ်အိၣ်ဘူးဒီးဟ့ၣ်လီၤဟီနီၤ, တလိၣ်မၤကီမၤခဲသးဒီး ဆှၢလၢယအိၣ်ဘၣ်နီၤ, ဘၣ်မနုၤဃိလဲၣ်နီၤ, ကလဲၤဝဲဒၣ်တပူၤဃီလီၤနီၤ. ဒီးအဝဲန့ၣ်မ့ၢ်ဝဲဒၣ်တမံၤလၢယအဲၣ်ဒိးဒုးသ့ၣ်ညါသုနီၤ. ဒီးဘၣ်သ့ၣ်သ့ၣ်လၢခံန့ၣ် ယဆၢမုၢ်လၢ်လၢခိၣ်နၢ်ဒီး ကဒုးအိၣ်ထီၣ်ဝဲဒၣ်နီၤ ကျဲတဘိဃီမ့ၢ်နီၤ, umbrella ကန့ၣ်မ့ၢ်နီၤ, ဒ်သိးလၢအဖီလာ်ဒီး ကရူၢ်ကရၢ ပတဲဒ်လဲၣ် လီၢ်ကဝီၤအပူၤန့ၣ် ပမ့ၢ်ထၢတိၢ်မၤဘူၣ်သ့ၣ်မတၤဒ်ဒီး ကလဲၤဖှိၣ်ဝဲဒၣ်တပူၤဃီနီၤ. အန့ၣ်မးန့ၣ် ကညီဒိၣ်တစဲးလၢ အဝဲသ့ၣ်ကစဲးမၤတၢ်အဂီၢ် ဒ်န့ၣ်အသိးလၢပဝဲပှၤဟ့ၣ်တၢ်အဂီၢ်စ့ၢ်ကီး ပခိၣ်နူာ်ကရှဲမ့ၢ်နီၤ, မ့တမ့ၢ် ယဟ့ၣ်လၢန့ၣ်ဧါ ယဘၣ်ဟ့ၣ်လၢန့ၣ်ဧါ ယမ့ၢ်တဟ့ၣ်ဖဲန့ၣ်န့ၣ် ပှၤကသးအုးယၤဧါနီၤ, ကန့ၣ်ကကဲထီၣ်သ့မ့ၢ်နီၤ. အဃိသတးန့ၣ် သုမ့ၢ်ဟ့ၣ်လၢန့ၣ် ပှၤတသးအုးသုနီတဂၤဘၣ် လဲၤဒၣ်တပူၤဃီလီၤနီၤ. အဝဲန့ၣ်ကဲဒၣ်တၢ်ဒုးသ့ၣ်ညါတခါနီၤ. ဒီးလၢအပူၤကွံာ်နီၤ ပှၤဆှၢလီၤဒၣ်တိၢ်မၤဘူၣ်န့ၣ် ကျဲဝဲဒၣ်အါဘိနီၤ. အဃိသတးန့ၣ် ပှၤတနီၤနီၤနၢ်ဟူဝဲဒၣ်လၢ ပှၤလၢထံလီၢ်ကီၢ်ပူၤတနီၤတဲဒၣ်လၢ လိၣ်ဘၣ်တၢ်မၤစၢၤနီၤ, တနီၤန့ၣ် အီၣ်ဝဲဒၣ်ကိးကံသးလီၤနီၤ, ဃုသးအိၣ်တစဲးအီၣ်ဝဲတဘူၣ်ဘၣ်နီၤ, ဘၣ်အီၣ်မ့ၤချီအိၣ်လံနီၤ. ဘၣ်ဆၣ်ဒီးနီၤ ပသ့ၣ်ညါလီၤ ပိာ်မုၣ်ကရၢမ့ၢ်ဂ့ၤနီၤ, ပှၤလၢအဟူးဂဲၤလၢကီၢ်ဆၢဖၣ် အဝဲသ့ၣ်ကျဲးစၢးဝဲလီၤနီၤ. အဃိသတးန့ၣ် တံာ်တာ်ဝဲဒၣ်တစဲးဖိလၢအဝဲသ့ၣ်ဘၣ်ပှ့ၤဝဲဒၣ်တၢ်အီၣ်တၢ်အီရဲၣ်ကျဲၤဒီးကလဲၤလီၤမ့ၢ်ဧါ. ဘၣ်ဆၣ်ဒီးပထံၣ်ဝဲဒၣ်လၢမဟါကတနံၤဒီးတနံၤညါအံၤမ့ၢ်ဂ့ၤနီၤ, တၢ်မၤစၢၤလဲၤလီၤနီၤ, လၢအဝဲန့ၣ် ဒ့ခွါ White Fish Page တဂၤန့ၣ် ယထံၣ်ဝဲဒၣ်အဝဲလဲၤလီၤမၤစၢၤဝဲနီၤ, တၢ်ဂီၤလၢပာ်ထီၣ်ဝဲနီၤ, မ့ၢ်ဝဲဒၣ်တၢ်သူၣ်မံသးမုာ်ဒ်န့ၣ်အသိး တနံၤညါအံၤစ့ၢ်ကီးထံၣ်ဒၣ်လဲၤလီၤဝဲ ယဆိကမိၣ်ကမ့ၢ်ပိာ်မုၣ်ကရၢဧါနီၤ, ဒီးတၢ်အီၣ်တၢ်အီသ့ၣ်တဖၣ်နီၤ, တၢ်လဲၤဝံၤလီၤလံနီၤ, အဝဲန့ၣ်တၢ်ကစီၣ်လၢအကဲဒၣ် 36 ဧါ 30 ဒၣ်ဒ်လၢယိၤတၢ်ကစီၣ် ပှၤကညီအကွဲးလၢယိၤကျိာ်မ့ၢ်နီၤ, အဝဲသ့ၣ်ပာ်ဖျါထီၣ်ဝဲနီၤ. အဃိသတးန့ၣ် တၢ်မၤစၢၤလဲၤလီၤလံနီၤ, ပဆၢမုၢ်လၢ်လၢကလဲၤတုၤလၢအဝဲသ့ၣ်အအိၣ်လၢအဆိအချ့မ့ၢ်နီၤ, အဝဲန့ၣ်မ့ၢ်ဒၣ်တခါ, ဒီး စးထီၣ်ဝဲဒၣ်လၢခဲအံၤန့ၣ်နီၤ, သုမ့ၢ်အဲၣ်ဒိးဆှၢတိၢ်မၤဘူၣ်န့ၣ်နီၤ, ဆှၢန့ၢ်ဝဲဒၣ်ယၤလၢ ပကမၤဒၣ်ကျဲခံဘိလီၤနီၤ. ခံဘိစ့ၢ်န့ၣ် သုဆှၢဝဲဒၣ်လၢ Zelle လၢနုာ်လီၤလၢဘၣ်ပူၤတဘျီဃီနီၤ, ဒ်န့ၣ်တဘိ, မ့တမ့ၢ်လၢ Facebook to Facebook နီၤ, online မ့ၢ်နီၤ, ဒ်န့ၣ်တဘိနီၤ, အဝဲန့ၣ် ကကဲဒၣ်ခံဘိမ့ၢ်နီၤ. ဒီးအဂၤတဘိန့ၣ်နီၤ သုကွဲးန့ၢ်ဒၣ် chat နီၤ. ဒီးသုမ့ၢ်ဒိးန့ၢ်အ chat တၢ်ဂီၤန့ၣ်သ့ ဘၣ်ဆၣ်ဒီးယထံၣ်ဘၣ်ဒၣ်တၢ်ကီတၢ်ခဲနီၤ, ဘၣ်မတၤဒ်လဲၣ် တဘျီခီန့ၣ် န deposit န့ၣ် အတလဲၤနုာ်ထီၣ်ထီၣ်ဘၣ်နီၤ. ဘၣ်န့ၣ်န့ၣ် ယအါနၢ်လၢယဘၣ်က့ၤမၢသုခဲအံၤခဲအံၤမ့ၢ်နီၤ, ယအါနၢ်က့ၤဒီးအဂၤတမံၤန့ၣ် ကဲတၢ်တံာ်တာ်အဝဲန့ၣ်, အဃိသတးန့ၣ် မ့မ့ၢ်ဒၣ် chat န့ၣ်နီၤ ကွဲးဝဲဒၣ်လၢယမံၤဒီးလၢယ address နီၤ, ဒီးမ့ၢ်ဟဲတုၤန့ၣ်နီၤ ယကွၢ်ဝဲဒၣ်လၢယဘၣ်တၢ်အိၣ်သးမ့ၢ်နီၤ, ဘျီဒ်န့ၣ် ယ deposit နုာ်သ့နီၤ, ဒ်သိးယမ့ၢ်ဘၣ်ခိးဝဲဒၣ်တနွံဖိအကန့ၣ်ဝံၤဒီး deposit နုာ်မ့ၢ်နီၤ. ဘၣ်မနုၤဃိလဲၣ် ခဲအံၤဒ်န့ၣ် က့တိၢ်မၤဘူၣ်န့ၣ် လဲၤနုာ်လၢယဘၣ်တဖျၢၣ်ဃီလီၤထံၣ်ဧါ, အဃိသတးန့ၣ် အဲၣ်ဒိးဟ့ၣ်ဒၣ်ဆၢတစဲးမ့ၢ်နီၤ, ဘၣ်ဆၣ်ဒီးယကဒုးသ့ၣ်ညါသုလီၤမ့ၢ်နီၤ, မ့ၢ်ယ deposit လံဧါ တ deposit ဒံးဘၣ်နီၤ, အဃိသတးန့ၣ် ပကမၤဒၣ်ဒ်န့ၣ်မ့ၢ်နီၤ. ဒီးသုဆဲးလီၤသ့ၣ်တဖၣ်စ့ၢ်ကီးနီၤ အဝဲန့ၣ် မ့ၢ်ဟဲလီၤဒီးနီၤ ပဟ့ၣ်ဝဲဒၣ် mission လၢဒိၣ်ခိၣ်သးအံၤမ့ၢ်ပှဲၤန့ၣ်နီၤ တၢ်လိၣ်လၢအဂၤနီၤ ကလဲၤဝဲဒၣ်လၢကရၢမိၢ်ပှၢ်အအိၣ်ခဲလၢာ်ခဲဆ့လီၤနီၤ. အဝဲန့ၣ် အကတၢၢ်န့ၣ်မ့ၢ်ဒၣ်တပူၤဃီလီၤနီၤ. ဒီးယကွဲးနီၣ်ကွဲးဃာ်ဝဲဒၣ် သုမံၤသ့ၣ်နီၤ ဒီးစ့နီၣ်ဂံၢ်သ့ၣ်အိၣ်ဘၣ်ဆၣ်ဒီး အဝဲန့ၣ်ယမၤဝဲဒၣ်တလၢာ်ဒံးဘၣ်နီၤ. စံးအါန့ၣ် ပှၤဒီဒူၣ်နီၤ ပှၤဒီဒူၣ်ဒီး အဝဲန့ၣ်ယၤတဂၤလီၤ. ယဝၤတဲ နမၤတၢ် 24 နၣ်ရံၣ် နစ့တအိၣ်နီတဘျီ ယၤတဂၤလီၤ. တၢ် 22 နၣ်ရံၣ်လံဒီး ဒါနမံဒံးယၤ မံမံမၤၡိယၤတဂ့ၤ မၤတဝံၤဒံးဘၣ်လီၤ. အဝဲတဲနမၤလဲၤလူၤစ့တအိၣ်ဘၣ် နာ်က့သ့ၣ် ပလဲၤလၢတၢ်မဲာ်ညါနီၤ ပအီၣ်မ့ၤလၢယၤလးပူၤ ဒ်သိးပှၤဒုးအံၤတသ့ဘၣ်နီၤ ပစိာ်အိၣ်ကျိတသ့ဘၣ်ဒီး ပမၤသ့အလီၢ်ပဘၣ်မၤလီၤမ့ၢ်ဧါနီၤ. အဃိသတးန့ၣ် ပကဘၣ်ဆီၣ်ထွဲဝဲဒၣ်ပပှၤဒူပှၤဃိၤသ့ၣ်တဖၣ်အံၤနီၤ လၢပသ့အလီၢ်နီၤ. သုဝဲသ့ၣ် သုမၤသ့လၢသုဟ့ၣ်တိၢ်မၤဘူၣ်မၤတီၢ် ယဲယမၤသ့လၢယဟ့ၣ်တၢ်ဆၢကတီၢ်မ့ၢ်ဧါနီၤ. ဒီးတဲဒၣ်နီၤ အဃိသတးန့ၣ် တဂၤလၢလီၢ်ကျဲမ့ၢ်နီၤ သုမၤသ့အသိဒီးလၢ ပမၤသ့အသိန့ၣ်နီၤ ပမၤသကိးဝဲဒၣ်နီၤ အဝဲန့ၣ် အဲၣ်ဒိး update ဝဲဒၣ်ဒ်န့ၣ်ဒီး ခဲမုၢ်ဆ့ၣ်န့ၣ်နီၤ ယကအိၣ်ခိးဝဲဒၣ်တုၤလၢကဟဲထီၣ်ဝဲဒၣ်လၢ Storm Lake နီၤ. အဃိသတးန့ၣ် ပှၤလၢ Saint Paul လၢယကလဲၤထီၣ်သ့ၣ်တဖၣ်န့ၣ် ယကလဲၤတုၤလၢမုၢ်ဃ့ၢ်လီၤတစဲးနီၤ. အဝဲတဲဒၣ်ကဟဲဂီၤလီၤနီၤ ကဟဲဂီၤလီၤ. အဃိသတးန့ၣ် အဝဲကဟဲန့ၣ် ကတံာ်တာ်ဒၣ် 3 နၣ်ရံၣ်ကျဲမ့ၢ်နီၤ. အဃိသတးန့ၣ် အဝဲမ့ၢ်ဟဲလၢ 7 နၣ်ရံၣ်န့ၣ်နီၤ အနၣ်ရံၣ် 10 ကဟဲတုၤဖဲအံၤနီၤ. 11 နၣ်ရံၣ်မ့ၢ်ဟးထီၣ်ဖဲအံၤန့ၣ် ယကလဲၤတုၤဝဲဒၣ်လၢ Saint Paul န့ၣ် 2 နၣ်ရံၣ်မ့ၢ်နီၤ. အဃိသတးန့ၣ် မုၢ်ဃ့ၢ်လီၤမးန့ၣ် ယကလဲၤတုၤလၢ Saint Paul မ့ၢ်နီၤ လၢယကလဲၤထၢဝဲဒၣ် တိၢ်မၤဘူၣ်အိၣ်တ့ၢ်ဝဲဒၣ်လၢပှၤဟ့ၣ်လီၤဝဲဒၣ်လၢပှၤအိၣ်ကန့ၣ်တနီၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါနီၤ. အဃိသတးန့ၣ် သုတၢ်သံကွၢ်အိၣ်ဧါ, တၢ်သံကွၢ်မ့ၢ်အိၣ်န့ၣ် please Karen Hero No thank you နီၤ. အဝဲန့ၣ် ကိးယၤလၢအဝဲန့ၣ် ပှၤမၤသကိးတၢ်လီၤနီၤ. ယၤယအိၣ်ဒံးလီၤ ယအဲၣ်ဒိးဟ့ၣ်စ့ၢ်ကီးလီၤ. မ့ၢ်အဝဲန့ၣ် ယဆိကမိၣ်ဒ့မုၢ်န့ၣ် နဆၢန့ၢ်ယၤဆဲးဝံၤလံမ့ၢ် တသ့ၣ်ညါနာ်က့ ပှၤလၢမ့ၢ်အဲၣ်ဒိးဟ့ၣ်ဒ်န့ၣ်နီၤ ကွဲးဆဲးလၢယမံၤဒီး ယ address မ့ၢ်နီၤ ဃ့န့ၢ်သ့လီၤမ့ၢ်နီၤ. ဃ့န့ၢ်သ့ဘျီဒ်န့ၣ်နီၤ ယကပာ်တံာ်ပာ်ကီၤဃာ်မုၢ်နီၢ်မ့ၢ်နီၤ. ယပာ်ဃာ်မုၢ်နီၢ်လီၤ ယထၢနုာ်လၢစ့ဒၢတဖျၢၣ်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 မ့ၢ်နီၤ. အဃိသတးန့ၣ် သုဝဲလၢသုမၤဘူၣ်မၤတီၤတၢ်ကိးဂၤဒဲးန့ၣ်နီၤ သုတိၢ်မၤဘူၣ်ဒၣ်ဝဲန့ၣ်နီၤ ပကမၤလီၤတံၢ်ဝဲဒၣ်လၢအလဲၤဝဲဒၣ်လၢအဝဲန့ၣ် Some people say federal is no good for Karen people. Is it true? အဝဲန့ၣ် ယတၢ်ဆိကမိၣ်ကဲမ့ၢ်နီၤ ဘၣ်ဃးဒၣ်လၢ federal independence န့ၣ်နီၤ ပဝဲသ့ၣ်ပကတိၤဘၣ်ဆၣ်ဒီးနီၤ ပတနၢ်ပၢၢ်ဒၣ် political politics မူးမူးနီၢ်နီၢ်ဘၣ်နီၤ. ဒ်သိးယၤဒၣ်လဲာ်နီၤ ဘၣ်သ့ၣ်သ့ၣ်ယတဲအါန့ၣ်နီၤ ဘၣ်သ့ၣ်သ့ၣ်အဝဲန့ၣ် တ cover ခဲလၢာ်ဘၣ်မ့ၢ်နီၤ. ဘၣ်ဃးလၢတၢ်ဂ့ၢ်ဝဲ ယဆိကမိၣ်ဝဲဒၣ်လၢယကကွဲးမုာ်ဝဲဒၣ်ခိၣ်နၢ်တဂၤနီၤ လၢအမၤတၢ်လၢထံရူၢ်ကီၢ်သဲး ဒီးအလဲၤထီၣ်ဘူၣ်ဘျီၣ်ဒိၣ်နီၤ လၢကီၢ်ပယီၤမ့ၢ်ဂ့ၤ ဒီးဟူးဂဲၤတ့ၢ်နီၤ ဒီးကရှဲပၠးဘၣ်မ့ၢ်နီၤ. တမ့ၢ်လၢပက debate ဘၣ်နီၤ. မၤကတဲအီၤဒ်န့ၣ်နီၤ ဒ့ခွါတဂၤတဲဒၣ်လၢ ပမ့ၢ်မၤကန့ၣ်န့ၣ် ပှၤကဆိၣ်ဒၣ်နီၤ ပှၤတနီၤနီၤက ပတဲမ့ၢ်နီၤ တမ့ၢ်ဝဲဒၣ်လၢပကဃုထၢဘၣ် ပကတဲ ပကမၢအရှဲပၠးဘၣ်လီၤနီၤ. Federal န့ၣ် မနုၤလဲၣ် ဒီး independence န့ၣ် မနုၤလဲၣ်နီၤ. ဘျီဒ်န့ၣ်နီၤ အဝဲန့ၣ် သုမ့ၢ်အဲၣ်ဒိးပာ်ဖျါထီၣ်သုတၢ်ထံၣ်တလီၤပလိာ်ဘၣ်နီၤ ဒ်သိးတစဲး federal ဘၣ် စဲးလီၤ independence ပာ်ဖျါထီၣ်သ့ဘၣ်ဆၣ်ဒီးတၢ်ဆိၣ်တၢ်ထုန့ၣ် တဘၣ်မၤတဂ့ၤနီၤ. အဝဲန့ၣ် ပာ်ဖျါထီၣ်လၢတၢ်ယူးယီၣ်ပာ်ကဲဝံၤမ့ၢ်နီၤ ကန့ၣ်နီၤ. အဃိသတးန့ၣ် ကမၤဝံၤဆိဝဲဒၣ်တိၢ်မၤဘူၣ်ဝဲအံၤနီၤ. မ့ၢ်ဝံၤန့ၣ် ပက debate ဘၣ်ဃးဝဲဒၣ်လၢ independence ဧါနီၤ အဝဲန့ၣ် federal မ့ၢ်နီၤ. How about me မူထူရၤ နဘၣ်မနုၤလဲၣ် နဘၣ်တၢ်ဖီ ကးကီလီၤ အဝဲန့ၣ်ဒ့ခွါဒ့ အဝဲန့ၣ် အဝဲန့ၣ်မ့ၢ်နီၤ How about me နမ့ၢ်သးလီၤဟ့ၣ်တိၢ်မၤဘူၣ်န့ၣ် နကွဲးဆဲးလၢယမံၤသ့လီၤမ့ၢ်နီၤ. I can do only watch Facebook and ဆိမ့ online. ယဆိမးက့ၤလၢ Facebook ဘျီယသၢဘျီနီၤ. ယမ့ၢ်တဆိၣ်အံၤတဲလီၤလၢပှၤတဒူၣ်အံၤမၤသံမၤဝီတၢ်နီၤ ပကလဲၤယါအီၤထံးကန့ၣ်လီၤမ့ၢ်နီၤ. အဃိသတးန့ၣ် အဝဲဘျီကွံာ်ယၤနီၤ. အဝဲဘျီယၤသၢသီမ့ၢ် ဒ်သိးယ post လီၤဒၣ်တန့ၢ် ယလဲၤ comment တန့ၢ်ဘၣ် ယလဲၤ thumbs up တန့ၢ်ဘၣ်နီၤ ယပှံၢ်ထီၣ် Facebook နီၤ. Thanks for your honestly honesty တၢ်ဘျုးလီၤနီၤ. I need self determination and freedom. That's true နီၤ. ပဝဲကိးဂၤဒဲးပလိၣ်ဘၣ် self determination ဒီး freedom လီၤနီၤ. Self determination ဒီး freedom မ့ၢ်တအိၣ်ဘၣ်န့ၣ်နီၤ ပပှၤဘၣ်ဃ့ၢ်မှံဟးဖျိးနီၤ. မဲာ်သးအံဒိၣ်မးနီၤ ယိၤဒီးတမၤဃုဘၣ်နီၤ ပယီၤဒီးဆီၣ်တံၢ်မၤနၢၤနီၤ. အဃိသတးန့ၣ် ပဘၣ်အိၣ်ဒီးပထံပကီၢ်နီၤ န့ၣ်မးန့ၣ် ပမဲာ်သးတအံဘၣ်နီၤ. အဃိသတးန့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ်နီၤ ပှၤကမျၢၢ်လၢအအိၣ်လၢကီၢ်အမဲရကၤသ့ၣ်တဖၣ်နီၤ တဘၣ်သ သးလၢသုပှၤကလုာ်တဂ့ၤနီၤ, ခိၣ်နၢ်တနီၤနီၤလၢအပူၤကွံာ်နီၤ, မ့ၢ်တပိာ်ကျိၤပိာ်ကျဲမ့ၢ်အိၣ်နာ်က့နီၤ, ပဘၣ်ကွၢ်ဒံးဝဲဒၣ်နီၤ, ပပှၤထံဖိကီၢ်ဖိလၢအဃ့မှံဟးဖျိးအမဲာ်သးအဃိန့ၣ် သးလၢတဂ့ၤနီၤ, ဒ်န့ၣ်အသိးခိၣ်နၢ်သ့ၣ်တဖၣ်စ့ၢ်ကီးနီၤ အဝဲသ့ၣ်တဖၣ်စ့ၢ်ကီးနီၤ, ကကဲထီၣ်က့ၤဒၣ်ပှၤလၢပနာ်န့ၢ်အီၤသ့နီၤ, အဝဲအံၤန့ၣ် အဝဲသ့ၣ် proof ပှၤသ့လီၤမ့ၢ်နီၤ, အဝဲသ့ၣ်ကဘၣ် proof စ့ၢ်ကီးဝဲနီၤ, ဒီးတၢ်ဝဲအံၤန့ၣ် တမ့ၢ်ဒၣ်တၢ်ကတိၤဆးဘၣ်နီၤ, တၢ်ဝဲန့ၣ်မ့ၢ်ဒၣ်တၢ်လၢအဂ့ၤလီၤနီၤ, ပမ့ၢ်အဲၣ်ဒိးပှၤနာ်ပှၤန့ၣ် ပဘၣ်ပာ်ဖျါပမံၤပှၤမ့ၢ်တီမ့ၢ်ဧါနီၤ, ဒီးဒ်န့ၣ်အသိးနီၤ, သုးမုၢ်သံၣ်ဘိလၢလဲၤလၢတၢ်မဲာ်ညါသ့ၣ်တဖၣ်စ့ၢ်ကီး ပကဘၣ်ဆီၣ်ထွဲအီၤနီၤ, ဃ့ဘါထုကဖၣ်လၢအဝဲသ့ၣ်အဂီၢ်နီၤ, ဒီးအဝဲန့ၣ် ဟ့ၣ်ဂံၢ်ဟ့ၣ်ဘါအဝဲသ့ၣ်နီၤ, ပအိၣ်နီၤ, ပအိၣ်ဒံးပ support သုဒ်နီၤ, အဝဲန့ၣ်နီၤ, မ့ၢ်ဝဲဒၣ်တၢ်ဒ်သ့ၣ်နီၣ်နီၤ, ဒီးပက update သုလၢခံဘၣ်ဃးဝဲဒၣ်လၢတိၢ်မၤဘူၣ်မၤတီၢ်အဂ့ၢ်မ့ၢ်နီၤ, က update သုနီၤ. ယဖၢလီၤ battery ဒီးလဲၤကၠိနၤ မုၢ်ကလဲၤစံၣ်လီၤအီၣ်မ့ၤခံမီၢ်နီၤ, ယဖၢသီၣ်တလၢမ့ၢ်နီၤ, ယပျံၤကိၢ်သွါနီၤ, မၤဒ်သိး Mister Bean မၤလီၤကုၢ်အဃိသတးန့ၣ် ဘၣ်က့ၤဃုအီၣ်ဒၣ်စဲးနီၤ, ယဖၢလီၤ battery တလၢလံ. Okay နီၤ, တၢ်ဘျုးကိးဂၤဒဲးလီၤနီၤ, နၤလၢအဂ့ၤကိးဂၤဒဲးနီၤ, talking about donation ဘူးကဝံၤလံနီၤ, အဝဲန့ၣ် မုၢ်ထူရၤ ဒီးအဝဲန့ၣ် ယတဲလိာ်ကွဲးနၤမုၢ်ကလဲၣ်နီၤ, နမ့ၢ်သးလီ donate န့ၣ် နကွဲးလၢယမံၤဒီး ယဆှၢလၢယ address မ့ၢ်နီၤ. Glad to see that my Karen people help each other နီၤ, အဝဲန့ၣ်လီၤနီၤ. Federal not good for our Karen people နီၤ, the NCA guy don't know that as Karen leaders and Karen general support independent of federal. ဆိကမိၣ်တၢ်ခါန့ၣ် ပဘၣ်သံကွၢ်မ့ၢ်နီၤ, ပဟးတဲကးကီၢ်သ့ဘၣ် ခဲကပမ့ၢ်တဲတဲတဲဝံၤဒ်န့ၣ် အဝဲန့ၣ် တဘၣ်လီၢ်ဘၣ်စးန့ၣ် တၢ်လီၤဖးကအိၣ်ထီၣ် နာ်က့မ့ၢ်နီၤ, ပှၤဆီၣ်ထွဲဝဲဒၣ် မနုၤမနုၤဂ့ၤန့ၣ် တဘၣ်လီၤဖးတဂ့ၤနီၤ, ယအဲၣ်ဒိးတဲသုဒ်န့ၣ် ဘၣ်မနုၤဃိလဲၣ်နီၤ, တၢ်လီၤဖးတဖျၢၣ်န့ၣ် ပယီၤသုးသးလီဝဲကတၢၢ်လီၤ. အဃိသတးန့ၣ် မၤလၢပှဲၤန့ၢ်အဝဲသ့ၣ်တၢ်တိာ်တၢ်မုၢ်လၢ်နီတစဲးတဂ့ၤနၢ်ဟူဧါ. ယဆဲးတုၤလံဧါနီၤ, ဆိကမိၣ်အဝဲန့ၣ်တုၤလံအဆဲးတုၤဒီး ယတကွၢ်စ့ၢ်လီၤဘၣ်ဒံးဘၣ်မ့ၢ်နီၤ, အဃိသတးန့ၣ် ယဆိကမိၣ်တုၤလံနီၤ, အဝဲန့ၣ် ဆဲးဟဲတုၤဒီဒူၣ်အဝဲန့ၣ် ဝါနီၤ, ဝါနီၤ ဆဲးဟဲတုၤ day two ဘျီဒ်န့ၣ် အဲၣ်ကညီဖီ, ဘျီဒ်န့ၣ် အဲၣ်ထူနီၤ, လၢ Akron Ohio, ဒီး အဝဲန့ၣ် ယထုးထီၣ်ပာ်ဆဲးဝံၤလံမး, ဘျီဒ်န့ၣ် ယထုးထီၣ်ပာ်ဆဲးန့ၣ် ယထၢနုာ်လၢ leader လီၤဆီဆီတဖျၢၣ်လၢ ယကလဲၤထုးထီၣ်အဂီၢ်လံမး, ဘျီဒ်န့ၣ် အဝဲန့ၣ် ခဲန့ၣ်အဒၢလီၤ. အဃိသတးန့ၣ် သုမ့ၢ်ဆှၢန့ၣ် ဟဲတုၤလီၤတၢ်ဂ့ၢ်ကီဒိၣ်ဘၣ်နီၤ, ယမ့ၢ်တဲဘၣ်သုတဘျီခီမ့ၢ်တချုးခဲလၢာ်ဒီးဝံသးစူၤမးနီၤ, နာ်က့သုသံကွၢ်ယၤသ့လီၤနီၤ, ဘၣ်မနုၤဃိလဲၣ် ပဘၣ်သးသ့ၣ်ညါမ့ၢ်ဧါနီၤ, ပဆဲးမ့ၢ်တဟဲတုၤဒီး ပှၤဟးလီၤမၤလၢကျဲဧါနီၤ, ပဆှၢတိၢ်မၤပူၤဒီးဘၣ်သးတုၤအဃိသတးန့ၣ် မ့ၢ်တသ့ၣ်ညါလီၤတံၢ်န့ၣ် text ယၤ message မးနီၤ, ချ့ဒိၣ်စဲးမးနီၤ, အဝဲန့ၣ် ဘၣ်မနုၤဃိ message န့ၣ် ယမ့ၢ် ယက့ၤကွၢ်ကဒါက့ၤသ့မးနီၤ, န့ၣ် Can you do for me? တၢ်လီၢ်ဆၢတိၢ်မၤဘူၣ်ဧါ. Okay နီၤ, တၢ်ဘျုးကိးဂၤဒဲးလီၤနီၤ, နၤလၢအဂ့ၤနီၤ, မ့ၢ်က့နီၤ, အဝဲန့ၣ်တၢ်သံကွၢ်မ့ၢ်န့ၣ် text message နီၤ, text ယၤလၢယ phone နီၤဂ့ၤနီၤ, ဝံသးစူၤ နၤလၢအဂ့ၤကိးဂၤဒဲးနီၤ, တၢ်ပနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤနီၤ, ဒီးသုမ့ၢ်တ subscribe ဘၣ်ဒံး Daily Karen News Channel ဘၣ်န့ၣ် လဲၤ subscribe နီၤ, ဒီးကွဲးလီၤစ့ၢ်ကီးဝဲဒၣ် comment တဖၣ်န့ၣ်တက့ၢ်နီၤ.